ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်ဒီးဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဒၣ်လါခူထီၣ်အသီ 10 ဝဲဒၣ် 1924 ဒီး မ့မ့ၢ်လၢ Gregorian ခရံာ်နံၣ် လၢပကိးမုၢ်ဆ့ၣ်မုၢ်ဂီၤ ကညီဖိန့ၣ်ဟီန့ၣ်ဒီး မ့ၢ်လါ August ထီၣ်ဝဲဒၣ် 4 သီ 2025 န့ၣ်လီၤ. ဒီးတနံၤညါဒ်ပဟဲဒုးဟဲက့ၤတဲဘၣ်ဃးဒီး ထံရူၢ်ကီၢ်သဲးတကွီၣ်တစဲးဖိ, အဃိန့ၣ်ဒီး ထီဘိန့ၣ်ဒီးပသ့ၣ်ညါတ့ၢ်န့ၣ်လီၤ. ပပှၤကညီန့ၣ်ဒီး ပတဲပဘၣ်မၤပှၤကညီတၢ်မၤန့ၣ်လီၤ. နာ်က့ဒီးတၢ်ကတိၤလၢခဲခဲအံၤန့ၣ်ဒီး တၢ်လၢဆီတလဲအသးတခါအံၤန့ၣ်ဒီး နမ့ၢ်မၤပှၤကညီအတၢ်မၤန့ၣ်ဒီး တၢ်ကိးနၤလၢပှၤပူထီၣ်လီထီၣ်တၢ်, ဒီးနကဲထီၣ်က့ၤပှၤထီဒါတၢ်, မ့မ့ၢ်လၢမၤပှၤဂၤအတၢ်မၤန့ၣ်ဒီး ကဲထီၣ်, ပမ့ၢ်တဲတၢ်ကတိၤပျီပျီရှဲရှဲန့ၣ် နမၤပှၤကညီအတၢ်မၤန့ၣ် illegal, နမ့ၢ်မၤဒၣ်ပှၤဂၤအတၢ်မၤန့ၣ် legally, အဃိန့ၣ်ဒီး အဝဲန့ၣ်တၢ်ဆၢကတီၢ်ခဲဘၣ်လၢတၢ်ဟဲက့ၤခိၣ်ခံ ခိၣ်ကဒါဆၢကတီၢ် နာ်က့န့ၣ်ဒီး ပတဘၣ်သးဆံးသးဟးဂီၤဘၣ်. ဒ်လဲၣ်ဒ်လဲၣ်ဂၤန့ၣ် ပအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ဘၣ်မနုၤလၢယအဲၣ်ဒိးတဲတၢ်ဂ့ၢ်လီၤဝဲန့ၣ်ဒီး နကထံၣ်ဘၣ်လၢယ background ဖဲန့ၣ် နကထံၣ်ဘၣ်ဝဲဒၣ် ပပှၤကညီဖိသ့ၣ်တဖၣ်အံၤ, အဃိန့ၣ်ဒီး အဝဲသ့ၣ်တဖၣ်ကျဲးစၢးတၢ်ဂ့ၤဒိၣ်မး မၤတၢ်ဂ့ၤဒိၣ်မး, အဃိန့ၣ်ဒီးအဝဲ ခီဖျိလၢ ပပှၤကညီတၢ်တဃူတဖိး တၢ်မိၣ်န့ၢ်သးလီအါဂၤမံၤအဃိန့ၣ် အဝဲဒၣ်မၤဝဲဒၣ်လၢအခိၣ်သ့ၣ်မိၢ်ပှၢ်ခီၣ်ထံးန့ၣ်လီၤ. ပှၤတဖုအံၤန့ၣ်န့ၣ် အဃိန့ၣ်န့ၣ် တဟါညါန့ၣ် ပအဲၣ်ဒိးတဲလၢပှၤကညီထံရူၢ်ကီၢ်သဲးဘၣ်ဃးဒီးလၢ တၢတပၤန့ၣ် ဒုးယၤဂ့ၢ်ဝီတစဲးဖိ, မ့ၢ်လၢပတၢ်ဆၢကတီၢ်လၢတၢ်အါဂ့ၤဆိးဘၣ်. အဃိဒီးလၢဒုးယၤတၢ်ဂ့ၢ်တၢ်ကျိၤန့ၣ် ပကတဲတကဲး, ဒီးလၢပၢပြးန့ၣ်ဒီး ပကတဲတကဲး ဒ်သိးလၢပှၤကညီဖိ ပမဲာ်သးကအိးထီၣ် ပကထံၣ်ဝဲဒၣ်တၢ်ဂီၤတဘ့ၣ်အံၤ ရှဲရှဲဖိ, တၢ်ဂီၤလၢယကပျးန့ၢ်သု ယကတဲန့ၢ်သုဝဲန့ၣ် ဒ်သိးသုထံၣ်အီၤသုဖးအီၤကဘၣ်အဂီၢ်န့ၣ်ဒီး ယအဲၣ်ဒိး မ့ၢ်ဒၣ်တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲလၢဟးလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီးတချုးဒံးလၢပလဲၤဒံးလၢတၢ်တဲသကိးကညီထံရူၢ်ကီၢ်သဲး ကညီတၢ်ဒုးဂ့ၢ်ဝီဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်န့ၣ်ဒီးပသ့ၣ်ညါဘၣ်လံ, လၢ 2026, 27 အပူၤဝဲဒၣ်ကီၢ်ပယီၤ သုးမီၤစိရိၤလၢပကိးအီၤ မ့ၢ်အီၤလဲၤပဒိၣ်ပပှၢ်ထံကီၢ်, ကီၢ်ပယီၤမ့ၢ်အီၤလဲၤပဒိၣ်ပပှၢ်ထံကီၢ်တၢ်ပၢတၢ်ပြးဒီး ကမၤက့ၤဝဲဒၣ်တၢ်ဃုထၢ လၢ hybrid democracy ကမၤဝဲဒ်လဲၣ်ဟီဒီး ပတသ့ၣ်ညါနာ်က့ ကမၤဝဲတုၤလၢကဲထီၣ်လိၣ်ထီၣ် ဝဲန့ၣ်လီၤတံၢ်လီၤ. ဒီး အါစုအါဘျီန့ၣ်ဒီး ပဆိကမိၣ်ဆံးဝဲဒၣ် ပဒုၣ်ပဒါအိၣ်စ့ၢ်ကီး, ပဆိကမိၣ်လၢမ့ၢ်အီၤလဲၤနၤတၢ်ကူၣ်ဘၣ်ကူၣ်သ့တထီၣ်ဘးတပတၢၢ်ဘၣ်, ဒီးမၤနၢၤကၠိတၢ်, ဒီးအဝဲန့ၣ် ပတၢ်ဆိကမိၣ်တၢ်န့ၣ်ဒီး အဝဲန့ၣ် အသဘျ့လီၤအဘၣ်တဘၣ်န့ၣ်ဒီး မတၤတဂၤမးတြီဘၣ်တသ့ဘၣ်, ဒီးပဆိကမိၣ်သ့, ဒီးပဆိကမိၣ် ဒီးတုၤဒၣ်လဲာ်ပတဲဖျါထီၣ်လၢပထးခိၣ်န့ၣ်သ့ဝဲဒၣ်, တၢ်ခွဲးတၢ်ယာ်အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢပပှၤကညီဖိနာ်က့ လၢပှၤကျါန့ၣ် ပာ်ဃုာ်ဂီၢ်ဃုာ်ဒၣ်ဒီဒူၣ်, အဝဲဒၣ်နာ်သက့န့ၣ်ဒီး ခဲခဲန့ၣ် အဝဲသ့ၣ်မၤဝဲဒၣ်တၢ်ရဲၣ်တၢ်ကျဲၤ မ့ၢ်ဘၣ်ဂီၢ်ဒီး မ့ၢ်က့ၤဆှီလီၤအသးန့ၣ်န့ၣ် ကညီဖိလၢဒုၣ်ဒါ အပှၤလၢဟဲထီၣ် လၢဆှၢထီၣ်ဝဲဒၣ် 4 နံၣ်ယဲၢ်နံၣ်အတီၢ်ပူၤလၢ PDF မ့ၢ်ဂ့ၤ, NUG မ့ၢ်ဂ့ၤ, BPLA မ့ၢ်ဂ့ၤ, လၢတၢ် 3 နံၣ် 4 နံၣ်အတီၢ်ပူၤ လၢဟဲအိၣ်ဝဲဒၣ်ကီၢ်သူလ့ၤအပူၤန့ၣ်ဒီး အမၤန့ၢ်တၢ်မနုၤ အသ့ၣ်ညါတၢ်မနုၤလဲၣ်န့ၣ်ဒီး ယဆိကမိၣ်လၢ 80 မျးကယၤန့ၣ်ဒီး သ့ၣ်ညါဝဲဒၣ် မၤဝဲန့ၣ် ဒီးထံၣ်ဝဲဒၣ်ကွၢ်ဖျါဝဲဒၣ်န့ၣ်လီၤ. အဃိဒီးလၢတၢ်အိၣ်ဖှိၣ်ဒီးတၢ်လဲလိာ်က့ၤသးမ့ၢ်အိၣ်ထီၣ်က့ၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်ဒီး အတအိၣ်လၢနကီၢ်သူလ့ၤလၢၤဘၣ်. အဝဲသ့ၣ်တဖၣ်ကက့ၤလီၤဝဲဒၣ်ဆူအလီၢ်အကျဲန့ၣ်လီၤ. ဒီးမ့ၢ်အဲၣ်ဒိးအိၣ်တ့ၢ်ဝဲဒီးအိၣ်တ့ၢ်ဝဲသ့န့ၣ်လီၤ. နာ်က့ပှၤလၢအဘၣ်မူဘၣ်ဒါလၢအိၣ်ဒီးတၢ်သ့ၣ်ညါနၢ်ပၢၢ်လီၤတံၢ်လၢတၢ် 4 နံၣ် 5 နံၣ် တၢ်ပှၤလၢအိၣ်ပှၤကညီအကျါ ပှၤသ့ၣ်တဖၣ်န့ၣ် ကက့ၤဝဲဒၣ်န့ၣ်လီၤ. အဖိအလံၤဖိမါဘၣ်သ့ၣ်ကပာ်တ့ၢ်ဝဲဒၣ်ကအိၣ်, ဒီးကက့ၤမၤတၢ်မနုၤလဲၣ်န့ၣ်ဒီး ပှၤသ့ၣ်တဖၣ်ဒီး ပယီၤန့ၣ်ပယီၤလီၤ, ပယီၤန့ၣ်ပယီၤလီၤ, ပှၤကညီန့ၣ်ပှၤကညီလီၤ, ပယီၤန့ၣ်မၤပယီၤအတၢ်မၤလီၤ, ဟဲအိၣ်လၢပှၤကညီအကျါန့ၣ် မၤပယီၤတၢ်မၤလီၤ. အဃိန့ၣ်ဒီး တၢ်ဒုးတၢ်ယၤလၢပဒုးအီၤမုၢ်မဆါတနံၤညါန့ၣ် အကဲဝဲဒၣ်ဒ်သိးပယီၤတၢ်မၤလီၤ. ဘၣ်မနုၤပယီၤန့ၣ် အဒုးက့ၤဝဲဒၣ်ပယီၤသ့ၣ်တဖၣ်အံၤန့ၣ်လီၤ. အဝဲဒၣ်အ့ၣ်လိာ်အသးန့ၣ်ဒီး လၢပပှၤကညီအကျါန့ၣ်ဒီး ပှၤကညီအတၢ်ပၢၢ်ဆၢန့ၣ် ကဲထီၣ်က့ၤလၢတၢ်အ့ၣ်လိာ်အသးအကျါန့ၣ် ခီဖျိပလဲၤတူၢ်လိာ်ဘၣ်ပှၤပူထီၣ်လီထီၣ်တၢ်တဖုအံၤ နကီၢ်ပပှၤကညီ ပတၢ်ပၢၢ်ဆၢန့ၣ် ပတမ့ၢ်ပှၤပူထီၣ်လီထီၣ်တၢ်ဘၣ်. မ့ၢ်ဒၣ်ပတၢ်ပဂၢၢ်က့ၤဝဲဒၣ်ပထံပကီၢ် ဒီးပအဲၣ်ဒိးဂဲၤဆၢထၢၣ်သူၣ်ထီၣ်တၢ်ဒ်သိးထံကီၢ်တဘ့ၣ်အသိးန့ၣ်လီၤ. အဝဲန့ၣ်တၢ်လီၤဆီ, မ့မ့ၢ်လၢပှၤ PDF မ့ၢ်ပှၤ NUG အပှၤမတၤကျါန့ၣ်ဒီး အဝဲကဲဝဲဒၣ်ပှၤပူထီၣ်လီထီၣ်တၢ်, ဒီးပှၤပူထီၣ်လီထီၣ်တၢ်တဖုန့ၣ် ပှၤလၢအတူၢ်လိာ်အီၤန့ၣ်ဒီး မ့ၢ်ဝဲဒၣ်ပကညီန့ၣ်လီၤ. အဃိန့ၣ်ဒီး လၢတၢ်ပူထီၣ်လီထီၣ်အကျါဝဲန့ၣ်ဒီး အဝဲသ့ၣ်အထံရူၢ်ကီၢ်သဲးန့ၣ်ဒီး လဲၤဝဲဒၣ်ဖဲလဲၣ်န့ၣ်ဒီး ပသ့ၣ်ညါလီၤ. အဃိန့ၣ်ဒီး ပှၤပူၣ်လီၤလီၤဖဲန့ၣ် လဲၤဝဲဒၣ်ဆူ ပှၤပူၣ်လီၤလီၤလဲၤဖီၣ်လိာ်စုဒီး ထီဒါဝဲဒၣ်ထံကီၢ်ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. အဃိလၢတၢ်ဂ့ၢ်ဒ်အံၤအဃိန့ၣ်န့ၣ် ဘၣ်မနုၤလၢပတဲဝဲဒၣ်ဒ်လဲၣ်ဒီး ဘၣ်မနုၤလၢပပှၤကညီတၢ်ပၢၢ်ဆၢန့ၣ် ကဲထီၣ်က့ၤလၢ illegal လဲၣ်, ပတၢ်ပၢၢ်ဆၢန့ၣ် ကဲထီၣ်က့ၤလၢတၢ်တဘၣ်တပူၤဘၣ်လဲၣ်, ဒီးတၢ်အ့ၣ်လိာ်ဝၤလိာ်သးန့ၣ် ကဲထီၣ်က့ၤလၢတၢ်လၢအဘၣ်န့ၣ် စံးတၢ်န့ၣ်မ့ၢ်တၢ်မနုၤလဲၣ်. ပကွၢ်က့ၤဖဲဖဲအံၤ ပှၤကညီသ့ၣ်တဖၣ်အံၤ ပခိၣ်ပနၢ် လၢတဘျီခါကဲပှၤကညီ ပထံၣ်ဘၣ်လၢ စီၤဒဲနံယဲၣ်မ့ၢ်ဂ့ၤ, စီၤသဲညိဧါမ့ၢ် စီၤထိအီၤဧါ, နာ်က့ပှၤသ့ၣ်တဖၣ်ဒီး ယတသ့ၣ်ညါအီၤကီယၤ ဒွဲၣ်ဘူ, ပှၤသ့ၣ်တဖၣ်အံၤဒီးကဲထီၣ်ဝဲဒၣ်ကီၢ်ပယီၤ, ကီၢ်ပယီၤ အပှၤဟ့ၣ်ကွံာ်ဖးတၢ်ဖိသ့ၣ်တဖၣ် အဃိန့ၣ်န့ၣ် ပပှၤကညီသ့ၣ်ဒီး အကဲပှၤကညီလီၤ. မ့မ့ၢ်လၢပှၤကညီန့ၣ် ပှၤကိးပှၤကညီ နာ်က့ဒီး လၢတၢ်ဖံးတၢ်မၤန့ၣ်ဒီး အဝဲတမၤပှၤကညီတၢ်မၤဘၣ်. ပမ့ၢ်တဲန့ၣ် ဘၣ်မနုၤလဲၣ်, အမၤဝဲဒၣ် ပမ့ၢ်တဲပှၤကညီတၢ်မၤလီၤ နာ်က့ တမ့ၢ်ကီၢ်သူလ့ၤတၢ်မၤဘၣ်. အကဲမၤပှၤကညီတၢ်မၤ နာ်က့ တမ့ၢ်ကီၢ်သူလ့ၤတၢ်, ပှၤကညီတၢ်မၤဒီးကီၢ်သူလ့ၤတၢ်မၤန့ၣ် တဒ်သိးဘၣ်. Country ဒီးအဝဲဒၣ် national န့ၣ် တဒ်သိးဘၣ်. ပမ့ၢ်တဲန့ၣ်တၢ်ကတိၤလၢာ်လဲၣ်, ပကအဝဲဒၣ်ကဲဒီး represent ဒၣ်ကလုာ်, အဃိဒီးပပှၤကညီဖိလၢအလဲၤကဲထီၣ်ဘၣ်ဝဲဒၣ်ထံကီၢ်ပဒိၣ်ပှၤ ပှၤဟ့ၣ်ကွံာ်ဖးတၢ်န့ၣ် အိၣ်ဒီဒူၣ်န့ၣ် ပှၤတဘျုးဂၤညါဖဲ ပှၤပှဲၤဂၤလီၤ. 3, 3, 6, 3, 9, 3, 4, 3, 5, 50 people ဒီးပှၤ 15 ဂၤဖဲန့ၣ် ပထံၣ်ဘၣ်ဖဲ ဒီးပှၤသ့ၣ်တဖၣ်အံၤဒီး ကဲထီၣ်ဝဲဒၣ်ထံကီၢ်ပဒိၣ်ပှၤ ပှၤဟ့ၣ်ကွံာ်ဖးတၢ် လၢပပှၤအကဲဒၣ်ပှၤကညီ နာ်က့ဒီးအဝဲလဲၤမၤတၢ်ကီၢ်ပယီၤထံရူၢ်ကီၢ်သဲးတၢ်ဖံးတၢ်မၤန့ၣ်လီၤ. ဒီးခဲအံၤဒီးပသ့ၣ်ညါလံကီၢ်ပယီၤန့ၣ်ဒီး တုၤလၢအမၤဝဲဒၣ် အဝဲဒၣ် တၢ်ဃုထၢမ့ၢ်ဘၣ်လီၤဘၣ်စးန့ၣ်န့ၣ် martial law လၢတၢ်ထုးထီၣ်က့ၤဝဲဒၣ်ကီၢ်ပယီၤပဒိၣ်ပှၤကထုးထီၣ်ဝဲဝဲန့ၣ်န့ၣ် လၢတၢ်ကဒုးပျးဝဲဒၣ် ပှၤပူထီၣ်လီထီၣ်ဖိသ့ၣ်တဖၣ်လၢ ဟး အိၣ်တၢ်လီၢ်န့ၣ်လီၤ. ပမ့ၢ်တဲန့ၣ်န့ၣ် ပှၤပူထီၣ်လီထီၣ်ဖိလၢအိၣ်တၢ်လီၢ်သ့ၣ်တဖၣ်န့ၣ်လီၤ. ဒီးတုၤလၢကီၢ်ပယီၤန့ၣ် အက့ၤမၤဘၣ်က့ၤဝဲဒၣ်အ polity အတၢ်ဖိတၢ်လံၤန့ၣ်ဒီး ပှၤသ့ၣ်တဖၣ်န့ၣ် အတအဲၣ်ဒိးပူထီၣ်ဝဲဒၣ် အထံကီၢ်ပဒိၣ်ပပှၢ်လၢၤဘၣ်. ဒီးပပှၤကညီဖိန့ၣ် ပကလဲၤပိာ်ပှၤသ့ၣ်တဖၣ်န့ၣ်အခံဧါ, ပကကဲထီၣ်ပှၤသ့ၣ်တဖၣ်န့ၣ်ဧါ. ဒီးပမ့ၢ်တကဲထီၣ်ပှၤသ့ၣ်တဖၣ်န့ၣ်န့ၣ် ပှၤသ့ၣ်တဖၣ်လၢဟဲအိၣ်လၢပလီၢ်ပကျဲဝဲန့ၣ်န့ၣ် အသ့ၣ်ညါတၢ်ခဲလၢာ် ပှၤသ့ၣ်တဖၣ်ကက့ၤလီၤ. ဘၣ်မနုၤလဲၣ် အတပူထီၣ်ပဒိၣ်လၢၤဘၣ်. ဒီးဖဲန့ၣ်ဒီး တၢ်လၢ martial law ဝဲဒၣ်မ့ၢ်တၢ်သိၣ်တၢ်သီတခါလၢတၢ်ဒုးလ့ဒုးပျီလၢတၢ်ကမၣ်လၢပျးလီၤပှၤပူထီၣ်လီထီၣ်တၢ်အဃိန့ၣ်န့ၣ် ဒီးတုၤလၢတၢ်ဘၣ်လီၤဘၣ်စးန့ၣ် ထံကီၢ်လၢအဂုၤအဂၤနာ်က့န့ၣ်ဒီး အဝဲသ့ၣ်ညါဝဲလၢခီဖျိကီၢ်ပယီၤန့ၣ် တၢ်ဆီတလဲအိၣ်န့ၣ်ဒီး တၢ်ဂဲၤထံဂဲၤကီၢ်ထံရူၢ်ကီၢ်သဲးန့ၣ် ပဘၣ်သ့ၣ်ညါအီၤပတီၢ်ဖးထီဖိ. အဃိဒီး ပဆိကမိၣ်ဖှံဖှံဖိညီညီဖိတသ့ဘၣ်. အဃိန့ၣ်န့ၣ် ခဲဒီးပခိၣ်ပနၢ်တနီၤဒီး အဝဲ မၤသး မံစိၣ်မံခ့အိၣ်တနီၤ ဒီးဖုသံနီၣ်ဖုသ့ၣ်နီၣ် အဝဲသ့ၣ်အကဲသးဒ်သိး ကၠီၤပံကၠီၤပီၤန့ၣ်အိၣ်ဒီဒူၣ်. အဃိန့ၣ်န့ၣ် ခဲခဲန့ၣ်ဒီး တုၤလၢ martial law ဝဲန့ၣ်န့ၣ် ဟးထီၣ်လံန့ၣ်ဒီး ပှၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်လၢ ပကီၢ်သူလ့ၤအပူၤမ့ၢ်ဂ့ၤ, အတအိၣ်မ့ၢ်ဂ့ၤန့ၣ်ဒီး ကမ့ၢ်တၢ်ကီတၢ်ခဲဖးဒိၣ်လၢပပှၤကညီအဂီၢ်လီၤ. ဘၣ်မနုၤလဲၣ်, တုၤလၢကီၢ်ပယီၤထံရူၢ်ကီၢ်သဲးဘၣ်ဂီၢ်န့ၣ် ထံကီၢ်အါဘ့ၣ်န့ၣ် ကက့ၤနုာ်လီၤဒီး ကက့ၤဆီလီၤက့ၤဒၣ် မုၢ်ကျိၤဝဲၤကွာ်မ့ၢ်ဂ့ၤ တၢ်ဖံးသကိးမၤသကိးမ့ၢ်ဂ့ၤန့ၣ်လီၤ. အဃိဒီးခဲခဲန့ၣ်ဒီး ပှၤအါဂၤဒုးဒၣ်မ့ၢ်အီၤလဲၣ်န့ၣ်လီၤ. အဃိဒီး မ့ၢ်အီၤလဲၣ်ဝဲန့ၣ်ဒီး အိၣ်ဒီးပဒိၣ်ပှၤဒီးတၢ်ပၢတၢ်ပြးလီၤတံၢ်လီၤဆဲးန့ၣ်လီၤ. နာ်က့လၢမ့ၢ်အီၤလဲၣ်အလီၤဆဲးန့ၣ်ဘၣ်သ့ၣ်သ့ၣ် အဝဲသ့ၣ်မ့ၢ်ဆီတလဲဝဲသ့, ဒီးမ့ၢ်မၤဝဲတမံၤဂ့ၤတမံၤဂ့ၤဒီးမၤဝဲသ့လီၤ. နာ်က့န့ၣ်ဒီး ဘၣ်ဃးလၢ martial law ဝဲန့ၣ်ဒီး တၢ်မ့ၢ်ဒ်လဲၣ်ဒ်လဲၣ်ကဘၣ်မၤဝဲဒၣ်န့ၣ်လီၤ. ကဘၣ်မၤဝဲဒၣ်လီၤ. ပယီၤ PDF က့ၤလၢတက့ၤဧါ, PDF အိၣ်ဒီးကဘၣ်မၤဒၣ်လီၤ. မ့ၢ်မၤဝဲဒၣ်န့ၣ်န့ၣ် ပသ့ၣ်ညါလီၤ ပတဲတ့ၢ်ပယီၤန့ၣ်ဒီး ကမၤပယီၤတၢ်မၤလီၤ. ဘၣ်မနုၤလဲၣ် တုၤလၢပယီၤန့ၣ် အပူထီၣ်လီထီၣ်မ့ၢ်အီၤလဲၣ်န့ၣ်လီၤ. အဃိဒီးတၢ်ဆီတလဲမ့ၢ်အိၣ်ထီၣ်လံန့ၣ်န့ၣ် အဝဲသ့ၣ်ကက့ၤန့ၣ်ဒီး တၢ်သိၣ်တၢ်သီတၢ်ဘျၢလၢအပာ်လီၤဝဲဒၣ်န့ၣ် အဝဲသ့ၣ်ကဘၣ်မၤန့ၣ် မ့ၢ်မၤဝဲဒၣ်ပပှၤကညီသ့ၣ်တဖၣ်လၢဒုးယၤန့ၣ်နီၤ ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပထံဖိကီၢ်ဖိကဘၣ်ကီဘၣ်ခဲန့ၣ်လီၤ. အဝဲန့ၣ်ခိၣ်နၢ်သ့ၣ်တဖၣ်ဘၣ်ကတီၤဆိသး ကဘၣ်ဆိကမိၣ်ဆိတၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်အံၤ အဝဲဒၣ်ပ အိၣ်ဖှံဖှံဖိညီညီဖိ ပထံၣ်ကါကျဲဟဲ လံာ်မ့ၣ်အူဟဲ ချံဖးဒိၣ်ဟဲတီဒီး ကါကံၢ်ခိၣ်သၢခိၣ် တိထီၣ်န့ၢ်ကျဲ ပတဘၣ်ဆိကမိၣ်တၢ်ထဲအပတီၢ်ထဲန့ၣ်ဘၣ်. အဃိန့ၣ်ဒီး အဝဲဘၣ်ဃးဝဲဒၣ်လၢတၢ်ဒုးတၢ်ယၤတဖၣ်လၢပအဲၣ်ဒိးဝဲဒၣ်ပပှၤကညီဖိသ့ၣ်တဖၣ် ကြၢးဆိကမိၣ်ဝဲဒၣ် ဘၣ်မနုၤလဲၣ် ခဲပထံၣ်ပှၤကညီဖိအဒုးဒီး မ့ၢ်အ့ၣ်လိမ့ၢ်အ့ၣ်လိဒုးဒီး ပှၤကညီဒီးပယီၤပှဲၤသိးသိးလီၤဒီး ခဲခဲအံၤ တၢ်တလီၤဆီနီတမံၤ. အဃိန့ၣ်ဒီး ဝံၤဘျီန့ၣ်န့ၣ် ဘၣ်မနုၤလၢပတဲဝဲဒၣ် ပှၤကညီဖိအတၢ်ပၢၢ်ဆၢဒီးကဲထီၣ်က့ၤလၢ တၢ်ထီဒုၣ်ထီဒါတၢ်ပူထီၣ်လီထီၣ်လၢန့ၣ် ဘၣ်မနုၤလဲၣ် ဝဲပလဲၤကိးပာ်ဃုာ်လၢပှၤကျါလၢ မ့ၢ်အ့ၣ်လိမ့ၢ်အီၤလဲၣ်အကျါ ဝံၤလီၤနမ့ၢ်ကွၢ်လၢအဂၤတကပၤန့ၣ်န့ၣ် ပှၤသ့ၣ်တဖၣ်ကဲပှၤကညီဒီး အဝဲသ့ၣ်တဖၣ်က့ၤဆီလီၤဝဲဒၣ် အတၢ်ပၢတၢ်ပြးကီၢ်ပယီၤပူၤန့ၣ်န့ၣ်လံ. အဃိန့ၣ်ဒီး မ့ၢ်ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး နလဲၤမၤထံရူၢ်ကီၢ်သဲးညီညီဖိတညီလၢၤဘၣ်. နမ့ၢ်တဂဲၤဆၢထၢၣ်ထံသဘျ့ကီၢ်သဘျ့ဘၣ်န့ၣ် အဃိဒီး KNU န့ၣ် ကမၤ federal က့ၤ နမ့ၢ်မၤ federal န့ၣ်ဒီး ပှၤတကျါယဲန့ၣ် အကဲဝဲဒၣ် ဒိဂ့ၤတဲာ်ဘၣ်လၢအဝဲသ့ၣ်တဖၣ်အဂီၢ်လံ. KNU န့ၣ်ဒီး ခီမ့ၢ်ဒီးနသ့ၣ်ညါလံ ဟဲမၤကါဟီၣ်ပှၤကညီပှၤကမျၢၢ်ဖိ ဒူဖိသဝီဖိထံဖိကီၢ်ဖိလီၤ. အမ့ၢ်အဲၣ်ဒိးမၤဝဲဒၣ်ကီၢ်ပယီၤထံရူၢ်ကီၢ်သဲးနီၢ်နီၢ်န့ၣ် အနီၢ်ကီၢ်န့ၣ် ပှၤတဖုအံၤန့ၣ်ဒီး ကဲထီၣ်ဝဲဒၣ်ဒိဂ့ၤတဲာ်ဘၣ် လၢသ့ၣ်တဖၣ်ကဘၣ်ပိာ်ဝဲအကျဲန့ၣ် ပှၤသ့ၣ်တဖၣ်ယတလီခီကီၢ်သူလ့ၤလၢၤဘၣ်. ဒီးတဆိကမိၣ်ဒီးလၢကီၢ်သူလ့ၤကဘၣ်မၤန့ၢ်ကီၢ်သူလ့ၤ အတပှ့ၤဘၣ်ကီၢ်သူလ့ၤ အတထၢသုးထဲသံဘၣ် အတထၢဝဲဒၣ်သုးမုၢ်သံၣ်ဘိပှၤကညီသုးဘၣ်. ပှၤလၢအဲၣ်ဒိးကဲထီၣ်ပယီၤသုးဒီးလဲၤကဲသ့ ဒီးအဝဲသ့ၣ်တဖၣ်အံၤမၤတၢ်လၢကီၢ်ပယီၤပဒိၣ် ပပှၤတၢ်ဖံးတၢ်မၤ ပျီပျီရှဲရှဲန့ၣ်လီၤ. တၢ်ကီတၢ်ခဲမနုၤမးတအိၣ်ဘၣ်. လဲၤထံၣ်လိာ်သးမ့ၢ်အီၤ လဲၤမးတမၤဒၢးမၤဆါနီတမံၤဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် ပှၤတဖုလၢခီဖျိလၢကီၢ်ပယီၤတၢ်ဖံးတၢ်မၤ လၢပှၤမၤဒီးကီၢ်ပယီၤတၢ်မၤန့ၣ် မ့ၢ်ပှၤတဖုလၢ အမၤတၢ်ဘၣ်အကတၢၢ်န့ၣ် ပတဲပစံးသ့န့ၣ်လီၤ. နာ်က့န့ၣ်ဒီး အဝဲမၤပယီၤတၢ်မၤ တမ့ၢ်ပှၤကညီတၢ်မၤဘၣ်. ပတဲတ့ၢ်မး မ့ၢ်ပှၤကညီလၢအိၣ်လၢပှၤကညီကီၢ် ဒီးအဝဲသ့ၣ်တဖၣ် ထၢမုၢ်ထၢသံဒီး အကတိၤဘၣ်ဃးဒီး federal လၢပှၤတဖုမၤဝဲက့ၤ ဒီးအ့ၣ်လိာ်သးဒီးပှၤတဖုအံၤက့ၤ မ့ၢ်တဲတၢ်ကတိၤလၢာ်န့ၣ် ပပှၤကညီန့ၣ် အထီဒါလိာ်ဂဲၤသးဒီးပှၤတဖုအံၤ ဒီးအဃိဒီးလၢပှၤတဖုအံၤအဂီၢ်န့ၣ်ဒီး ပှၤကညီတၢ်ပၢၢ်ဆၢန့ၣ် ကဲထီၣ်ဝဲဒၣ် illegal ပမ့ၢ်တဲန့ၣ် ပှၤပူထီၣ်လီထီၣ်တၢ်ဖိလီၤ. ကဲထီၣ်တမျိးတမျာ်လီၤ ပမ့ၢ်တဲပှၤကညီန့ၣ်န့ၣ်. အဃိန့ၣ် အဝဲသ့ၣ်ဂဲၤပှၤပယီၤန့ၣ်ဒီး အဝဲသ့ၣ်န့ၣ် ထံရူၢ်ကီၢ်သဲးန့ၣ်ဒီး တၢ်ဝဲပှၤကညီန့ၣ် ပတအိၣ်ဒီးထံဒီးကီၢ်နီတဘျီဒီး ပထံရူၢ်ကီၢ်သဲးတအိၣ်နီတဘျီစ့ၢ်ကီးဘၣ်. အဃိဒီးပမၤပိာ်ဝဲဒၣ်ပှၤခံ ပပိာ်ပှၤခံ ပှၤမ့ၢ်ယူၤဒီးပယူၤ ပှၤမ့ၢ်ဆီၣ်လီၤပဆီၣ်လီၤ ပှၤမ့ၢ်ထီၣ်ပထီၣ် ပှၤမ့ၢ်လီၤလၢပလီၤ အဒ်န့ၣ်လီၤ. ပတသူၣ်ထီၣ်ပတၢ်ပၢတၢ်ပြး ပတသူၣ်ထီၣ်ပထံပကီၢ်ပနီၢ်ကစၢ်ဒၣ်ဝဲ အတၢ်ဖံးတၢ်မၤဒ်သိးဘၣ်အူကံဘၣ်အဃိန့ၣ်ဒီး ပတၢ်အိၣ်မူန့ၣ် အတဂၢၢ်တကျၢၤနီတဘျီဘၣ်. အဃိန့ၣ်န့ၣ် လၢယအဲၣ်ဒိးတဲန့ၣ်ဒီး ခဲခဲဒီး ပှၤလၢအလီၢ်ကီကီၢ်သူလ့ၤသ့ၣ်တဖၣ်န့ၣ်န့ၣ် အဲၣ်ဒိးသူၣ်ထီၣ်ကီၢ်သူလ့ၤထံဘျ့ကီၢ်သဘျ့န့ၣ် ခဲဒီး တၢ်န့ၣ်ဒီး ပဘၣ်တၢ်ကိးဝဲပှၤလၢပကဲဒၣ် illegal န့ၣ်တဘျုးပတီၢ် တၢ်န့ၣ်ဒီးလၢပှၤတဒူၣ်အံၤအတီၢ်န့ၣ် ပှၤကညီလီၤပှၤတဒူၣ်အံၤန့ၣ် ပကဲဝဲဒၣ်ပှၤပူထီၣ်လီထီၣ်တၢ်လၢပှၤထီဒါက့ၤဒၣ်ပှၤသ့ၣ်တဖၣ်အံၤ ဒီးခံဖုတဖုန့ၣ် လၢပှၤတဖုအံၤအမဲာ်ညါလၢ အမဲာ်ညါလီၤတကထြၢန့ၣ်န့ၣ် အိၣ်ဝဲဒၣ်ဒီး KNU စ့ၢ်ကီး ပှၤလၢအလီၢ်ကီဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး အထီဒါစ့ၢ်ကီး ကဲထီၣ်က့ၤတၢ်ထီဒါဒီး KNU နဆိကမိၣ်စ့ၢ်ကီးမး နလီၢ်ကီကီၢ်သူလ့ၤ နအဲၣ်ဒိးသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး ကဲထီၣ်လၢတၢ်ထီဒုၣ်ထီဒါဝဲဒၣ် KNU န့ၣ်လီၤ. တၢ်ဝဲန့ၣ်မ့ၢ်တကမၣ်ဘၣ်ဒီး သုမ့ၢ်ထံၣ်ဒံးလၢအဘၣ်ဒီး ခီပညီ သုမ့ၢ်ထံၣ်လၢအဘၣ်န့ၣ်ဒီး သုကဘၣ်ကဲထီၣ်ပှၤတဖုအံၤလီၤ. ပှၤကိးဂၤဒဲးမ့ၢ်ကဲထီၣ်ပှၤတဖုန့ၣ်ဒီး အဝံတၢ်က့ၤလီၤ. တၢ်ဟ့ၣ်ကီတအိၣ်နီတဘၣ်. KNU ဒီးမ့ၢ်ကဲထီၣ်ပှၤတဖုန့ၣ်ဒီး တၢ်ဟ့ၣ်ကီတအိၣ်နီ ပှၤကညီန့ၣ် တၢ်အ့ၣ်လိာ်ဆိးက့တအိၣ်လၢၤဘၣ်. အရှဲလီၤ. နာ်က့ပှၤလၢအမၤဘံဘူဆါဃါတၢ်န့ၣ်ဒီး မ့ၢ်ဒၣ် KNU ခိၣ်နၢ် လၢခဲအံၤသ့ၣ်တဖၣ်န့ၣ်န့ၣ် အမၤတၢ်တဆံ အကတိၤဝဲဒၣ်ကီၢ်ပယီၤ federal ဒီးအဒုးလိာ်သးဒီးပှၤတဖုအံၤ အခ့အပှၤယံၤ အဃိဒီးတမ့ၢ်တၢ်လၢအဘၣ်ဘၣ် တၢ်ဝဲန့ၣ်န့ၣ်. အဃိဒီး တုၤလၢပဖီၣ်ထီၣ်ကျိ ပဖီၣ်ထီၣ်ဝဲန့ၣ်ဒီး ပဒုးလံတၢ်ဘျီန့ၣ်ဒီး အတကြၢးဒီးတၢ်ဂုၤအဂၤနီတမံၤ ကြၢးဒီးပကညီပကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. တၢ်သ့ၣ်တဖၣ်အံၤ ပမ့ၢ်တတဲဘၣ်ဒီး ပှၤတဲတပှဲၤဘၣ် ဆိပှၤသ့ၣ်ညါလံ ပှၤတတဲဘၣ် ပှၤရဲၣ်ပှၤကျဲၤဃဲဃဲ နမ့ၢ်တတဲဘၣ် ပှၤကသ့ၣ်ညါဝဲလဲၣ် နရဲၣ်နကျဲၤတၢ်ဃဲဃဲ နလဲၤရဲၣ်နကျဲၤလၢနတဒုးသ့ၣ်ညါဒီး အဝဲန့ၣ် dictatorship လီၤ ပှၤကျါန့ၣ်န့ၣ် ပှၤဆိကမိၣ်န့ၣ်လၢကစၢ်တၢ်ဖိတမၤတၢ်လၢပှၤထံဖိကမျၢၢ် ကမျၢၢ်ဖိအတၢ်ဘၣ်သးဘၣ်. အဃိန့ၣ်န့ၣ် ပထံၣ်ဘၣ်လၢ ခဲခဲန့ၣ်ဒီး နမ့ၢ်လီၢ်ကီကီၢ်သူလ့ၤနီၢ်နီၢ်ဒီး နကဲဝဲဒၣ်ပှၤပူထီၣ်လီထီၣ်ဝဲဒၣ် KNU ဒီးနကဲဒၣ်ပှၤပူထီၣ်လီထီၣ်ပှၤတဖုန့ၣ်လီၤ. မ့ၢ်မနုၤပှၤသ့ၣ်တဖၣ်အံၤဒီး အဲၣ်ဒိးတၢၢ်ဝဲဒၣ်ကီၢ်သူလ့ၤန့ၣ် လၢတၢ်ချၢဃံလံ ပမ့ၢ်တဲန့ၣ်န့ၣ် ကီၢ်သူလ့ၤန့ၣ်ဒီး လၢကကဲထီၣ်ထံကီၢ်ဘၣ်ပှၤသ့ၣ်တဖၣ်အံၤဒီး လၢခိၣ်နူာ်ဒီး delay ကွံာ်လၢာ်ကၠီလံ တၢၢ်ကွံာ်လၢာ်ကၠီလံ ဒီးလၢပှၤတဖုဒီးအဝဲယံၤဒီးယၤ မ့ၢ်လၢ KNU န့ၣ်ဒီး အဝဲအိၣ်ဒံးဝဲဒၣ် ပှၤတဖုဒီးအဝဲ အတဟဲထၢပှၤကညီတၢ်ခိတၢ်သွဲနီတဂၤလၢၤ ပှၤတဖုအံၤန့ၣ် အဝဲတထၢပှၤကညီတၢ်ခိတၢ်သွဲလၢၤဘၣ်. မ့ၢ်လၢ KNU ဒီးအဝဲထၢပှၤကညီတၢ်ခိတၢ်သွဲဒီး အကတိၤဘၣ်ဃး federal ဒီးဘၣ်လဲၤကတိၤသကိးဒီးပှၤတကျါအံၤက့ၤ ဒီးမၤသကိးဒီးပှၤတကျါအံၤက့ၤ ဒီးမ့ၢ်အဲၣ်ဒိးမၤသကိးတၢ်ရှဲရှဲပျီပျီန့ၣ်ဒီး အနီၢ်ကီၢ်ကဘၣ်က့ၤကဲထီၣ်ပှၤတခါအံၤလီၤ. အတဘၣ်အိၣ်လၢ KNU လီၤဘၣ်. KNU န့ၣ် ပှၤကဘၣ်ထီၣ်က့ၤလၢပှၤအသီ လၢပှၤလီၢ်ကီတၢ်ထံသဘျ့ကီၢ်သဘျ့ကီၢ်သူလ့ၤ ဒ်သိးယတဲတ့ၢ်အခီၣ်ထံးန့ၣ်လီၤ. လီၢ်ကီဘၣ်အိၣ်ယံၤ လီၢ်ကီဒီးကီၢ်သူလ့ၤအဃိန့ၣ် ဘၣ်အိၣ်ယံၤန့ၣ်ဒီး ဘၣ်ဆီထီၣ်အသးဆူကီၢ်သူလ့ၤပဒိၣ်ပှၤန့ၣ်လီၤ. ပပာ်တ့ၢ်ကွံာ်ဒီး KNU ပှၤပၢၤလီၢ်ဆ့ၣ်နီၤန့ၣ်လီၤ. ပမ့ၢ်တဲန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် တၢ်လၢပအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်လၢပဘၣ်ပလီၢ်သးလၢတၢ်ဒုးတၢ်ယၤ, ပယီၤဒုးကမၤက့ၤဝဲဒၣ်တၢ်ဃုထၢ, ဒီးဒုးအိၣ်ဒီးတၢ်သိၣ်တၢ်သီ, တၢ်သိၣ်တၢ်သီခါန့ၣ် ဒုးအိၣ်ဒီးပာ်ဝဲဒ်လၢတဲလံဝဲဒ်လၢတချုးဝဲဒၣ် တၢ်ဘၣ်လီၢ်ဘၣ်စးဒံးဘၣ်. ဘၣ်မနုၤ တၢ်ဘၣ်လီၢ်ဘၣ်စးမ့ၢ်အိၣ်နာ်က့န့ၣ်ဒီး တၢ်သိၣ်တၢ်သီလၢ martial law ဝဲန့ၣ် အိၣ်ဒၣ်တၢ်လီၤ. ဘၣ်မနုၤလဲၣ် အကဘၣ်မၤဝဲဒၣ်, ဒီးဖဲန့ၣ်ဒီးအဝဲအတၢ်ခဲလၢာ်ခဲဆ့န့ၣ် က့ၤဘၣ်လီၢ်ဘၣ်စး, ဘၣ်မနုၤလဲၣ် တၢ်လီၢ်တၢ်ကျဲ ပှၤက့ၤထီၣ်န့ၢ်ဝဲတၢ်ကျါန့ၣ်ဒ်မ့ၢ်ဒၣ်ပှၤကညီ ဆီဃာ်ခိၣ်သ့ၣ်တဖၣ်န့ၣ်လီၤ. ပမ့ၢ်တဲန့ၣ် ဘၣ်မနုၤလဲၣ် ခူဝ့ၢ်ဧိၤတၢ်မၤပလဲၤထီၣ်ဘၣ်တပၢန့ၢ်နီတမံၤဘၣ်. အဃိန့ၣ်ဒီး တၢ်သ့ၣ်တဖၣ်လၢပယီၤဂီၢ်လၢကက့ၤထီၣ်ကဒါန့ၣ် လၢပယီၤဂီၢ်န့ၣ် တမ့ၢ်တၢ်နီတမံၤဘၣ်. ဖဲမုၢ်တနံၤလၢအဝဲထံရူၢ်ကီၢ်သဲးဘၣ်လီၢ်ဘၣ်စးန့ၣ် တၢ်သ့ၣ်တဖၣ်အံၤ ပှၤကညီန့ၣ် ပမ့ၢ်တသူၣ်ထီၣ် ပထံသဘျ့ကီၢ်သဘျ့ ပမ့ၢ်တဟံးန့ၢ်ပခီၣ်တဃာ်လၢထံဂုၤကီၢ်ဂၤတၢ်နီတမံၤဘၣ်န့ၣ်ဒီး အဝဲန့ၣ်ဒီး မုၢ်တနံၤပှၤလၢအဘၣ်ကီဘၣ်ခဲန့ၣ် ပထံဖိကီၢ်ဖိသ့, ဒီး ပပှၤကညီန့ၣ် အကလီၤဘှံးလီၤတီၤဒိၣ်မးန့ၣ်လီၤ. အဃိန့ၣ်ဒီး ခီဖျိလၢမၤဝဲဒၣ်ပှၤဂၤတၢ်မၤအဃိန့ၣ်ဒီး တမၤကစၢ်တၢ်မၤအဃိန့ၣ်ဒီး တၢ်ကီတၢ်ခဲ နာ်က့ဒီးပှၤကညီဒၣ်ဝဲမ့ၢ်တအိၣ်ဘၣ်တၢ်ကီတၢ်ခဲဒ်ဒိၣ်မးဝဲဖုသံနီတက့ၢ်မး ဒ်သိးယတဲတ့ၢ်လၢထးအသိးန့ၣ်လီၤ. ဘၣ်ဖဲအီၣ်အီၣ်ဘျဲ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 အီၣ်အီၣ်ယါန့ၣ်ကျါန့ၣ်ဒ်အဝဲ အမၤဝဲကါအံၤလီၤ လဲၤကါအံၤလီၤ အဃိန့ၣ်ဒီး အဃိဒီး မိၢ်ပၢ်န့ၣ်က့ ပဘၣ်ဆဲးတဲတၢ်ဒ်အံၤလီၤ. အဃိန့ၣ်န့ၣ် အဝဲအံၤမ့ၢ်တၢ်ဟးပဲာ်ဒိၣ်ဒုးသ့ၣ်နီၣ်ဝဲဒၣ် နီၣ်ဝဲဒၣ်ခိၣ်နၢ်မိၢ်ပၢ်ဘၣ်ဃးလၢ တၢ်ဒုးတၢ်ယၤ တကပၤဝဲန့ၣ် ပှၤကညီဖိခါဆူညါကဘၣ်ပလီၢ်သးလီၤန့ၣ်န့ၣ် အဝဲန့ၣ်မ့ၢ်တၢ်လၢ ပဲာ်ဒိၣ်ဒုးသ့ၣ်ညါအါထီၣ်ဝဲဒၣ် ခိၣ်နၢ်မိၢ်ပၢ်သးသမါ လၢအိၣ်လၢတၢ်ပၢၢ်ဆၢဟီၣ်ကဝီၤသ့ၣ်တဖၣ် ပတၢ်ပၢၢ်ဆၢန့ၣ် ပတမ့ၢ်ပှၤပူထီၣ်လီထီၣ်တၢ်ဘၣ်. ဘၣ်ဆၣ်တၢ်ပၢၢ်ဆၢဝဲအံၤန့ၣ် ပခိၣ်ပနၢ်မ့ၢ်တဂဲၤဆၢထံသဘျ့ကီၢ်သဘျ့ဘၣ်န့ၣ် ပမ့ၢ်ပှၤပူထီၣ်လီထီၣ်တၢ်လီၤန့ၣ်န့ၣ် ပဘၣ်တူၢ်လိာ်ဝဲဒၣ်အီၤအမျးကယၤပှဲၤပှဲၤန့ၣ်လီၤ. အဃိန့ၣ်ဒီး ပှၤကညီလၢအဒုးတၢ်ဆှိလီၤခိၣ်ဒုးတၢ်သ့ၣ်တဖၣ်န့ၣ် လီၤသးကညီၤ ပှၤလၢအလီၤသးကညီၤကတၢၢ်န့ၣ် ပှၤတဖုန့ၣ်စ့ၢ်ကီး လၢအကစၢ်တၢ်ဆိကမိၣ်အတၢ်ပာ်သူၣ်ပာ်သးဟီန့ၣ်ဒီး ကဒုးန့ၢ်ထံဒုးန့ၢ်ကီၢ်လီၤ. နာ်က့နကွၢ်လံဟီမး လဲၤအိၣ်လံလၢ လဲၤအိၣ်လံလၢ န့ၣ်ပၠံၤဒီးလံဒီး အဃိန့ၣ် နဒုးလၢတၢ်သူၣ်အိၣ်သးအိၣ်ပှၤနဒုးပ့ၤယၤ အဃိန့ၣ်ဒီး ဝံၤဘျီန့ၣ်ဒီး အဝဲသူဝဲဒၣ်တၢ်ကတိၤတနီၤ ပှၤကညီလၢလီၢ်ကီထံသဘျ့ကီၢ်သဘျ့အိၣ်ဒီဒူၣ်ဒံးလီၤ. KNU အကျါန့ၣ်အိၣ်ဒီဒူၣ် နာ်က့ဒီးပှၤလၢကဂဲၤဆၢထၢၣ်ကတိၤတၢ်ပျီပျီရှဲရှဲ အိၣ်နီတဂၤဘၣ်. အဒိၣ်နီတဂၤဘၣ်. အဃိန့ၣ်ဒီး မ့ၢ်ကွၢ်လၢဖုဘီဒီး အဝဲတဲဝဲက့ၤ တဲဝဲနာ်က့ဒီးသူဝဲဒၣ်လၢ အသူဝဲတၢ်ကတိၤန့ၣ်ဟီန့ၣ်လၢ ပှၤတတဲနီတဂၤဘၣ်ဒီး တဲညီဝဲဟးသ့ၣ်ညါဘၣ်. ခီဖျိတၢ်ကတိၤဖျၢၣ်န့ၣ်ဒီး ပှၤတသူဘၣ် လၢခိၣ်နၢ်ကျါ ပှၤတကတိၤညီနီတဂၤဒီး အဝဲကတိၤညီဒ်သိးပာ်ဒ်သိးတၢ်ကတိၤတခါမ့ၢ်မၤဝဲတမၤဝဲပတသ့ၣ်ညါဘၣ်. အဃိဒီးပမ့ၢ်ကွၢ်လၢတၢ်ဟူးတၢ်ဂဲၤတၢ်ဖျါထီၣ်ဒီး အတပီလိၤလီၤအသးဘၣ်. အဃိန့ၣ်န့ၣ် ပထံၣ်ဘၣ်လၢခဲကဲဒီး ဖုဘီလဲၤလၢသုးက့လွံၢ် ဒီးပှၤသုးက့လွံၢ်အအ့ၣ်လိာ်သး တၢ်တလီၤဆီဒီးပယီၤ ပယီၤတဲကိးတၢ်ဃူတၢ်ဖိးန့ၣ် အထံဖိကီၢ်ဖိဒုးလိာ်သး ဟးဒုးလိာ်သးအ့ၣ်လိာ်သးတလၢ အဃိန့ၣ်ဒီး ပတလီၤဆီဘၣ်. ပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ် ပအဲၣ်ဒိးတဲန့ၣ် တၢ်လၢဝဲပတဲတမ့ၢ်ပပာ်ဒ့ၣ်ပာ်ကမၣ်လိာ်သးဘၣ်. ခီဖျိပတလီၤဆီဘၣ်အဃိဒီး ပယီၤဒီးပှၤကညီန့ၣ်ဒီး အတပီ တၢ်ဖံးတၢ်မၤန့ၣ် အတပီလီၤဆီကဆိဒီးလၢပအဲၣ်ဒိးတဲန့ၣ် အဃိန့ၣ်ဒီး ပဘၣ်မၤဘၣ်တၢ်အိၣ်ဒီဒူၣ်န့ၣ်လီၤ. အိၣ်ဒီးပတဲလၢပသးမၤဘၣ်ပှၤဂၤ ပကမၤဘၣ်ကီၢ်ပယီၤ ပကစၢ်ပမၤဘၣ်တသ့ဘၣ်န့ၣ်ဒီး တဘျီတခီၣ်ပတဲလီၤတၢ် ပှၤတဲပှၤ မ့ၢ်ခိၣ်မ့ၢ်ဆှးအိၣ်ယံၤ ပှၤကတိၤလီၤတၢ် ခိၣ်နၢ်ရဲၣ်ကျဲၤဝဲ အိၣ်လံ ပှၤတဲတၢ် အတနီၤနီၤဒီး ကတိၤဘၣ်တၢ်အါဂၤမံၤအမျိုး အဃိဒီးတၢ်လၢဝဲပတဲဟီဒီး တချုးလၢပဘှီပှၤဂၤဒီး ပဘၣ်ဘှီပကစၢ်န့ၣ်လီၤ. တချုးလၢပလဲၤဘှီပှၤကလုာ်ဂၤဒီး ပဘှီပကစၢ်ပှၤကလုာ်န့ၣ်လီၤ. အဝဲဘၣ်ဃးဝဲဒၣ်လၢကလုာ်ဂ့ၢ်ဝီ, တမ့ၢ်လၢနီၢ်တဂၤကၠီတဂၤ ပတဘှီကၠီသူကၠီဝါဘၣ်. ပတဲဒၣ်လၢကလုာ်ဂ့ၢ်ဝီ ဒီးပတဲဝဲဒၣ်ဘၣ်ဃးထံရူၢ်ကီၢ်သဲးတကွီၢ်န့ၣ်လီၤ. ဒီးမ့မ့ၢ်လၢပမ့ၢ်အဲၣ်ဒိးဘှီကၠီသူဟီဒီး ပဘၣ်ဘှီလီၤဆိယၤ ယနီၢ်ကစၢ်, ပမ့ၢ်အဲၣ်ဒိးလဲၤဘှီကၠီဝါတဂၤန့ၣ် ပဘၣ်ဘှီဆိနီၢ်ကစၢ်. အဃိန့ၣ်ဒီး နာ်က့ပမ့ၢ်ကွၢ်က့ၤလၢ တၢ်ပၢတၢ်ပြးတကွီၢ်အီၤဒီး အဝဲဒၣ်မ့ၢ်တၢ်လၢပဘၣ်မၤဘၣ်က့ၤအီၤ တချုးလၢပလဲၤမၤဘၣ်ပှၤဂၤ, မ့မ့ၢ်လၢ KNU ဒီးကမၤဘၣ်ကီၢ်ပယီၤမး ကဘှီဘၣ်ကီၢ်ပယီၤလီၤ. အဝဲန့ၣ်ဒ် သံဂ့ၤမူဂ့ၤဒီး ကသံဃုာ်မူဃုာ်လီၤ. အဃိန့ၣ်ဒီးတၢ်ဝဲအံၤ မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်က့ၤခိၣ်နၢ်မိၢ်ပၢ်သရၣ်သမါ လၢကကွၢ်ထံဆိကမိၣ်က့ၤတၢ်သ့ၣ်တဖၣ်လီၤတံၢ်လီၤဆဲး, အတၢ်ဘၣ်တၢ်ကမၣ်ထဲလဲၣ် ပမဲာ်ချံအိၣ်, ပထံၣ်တၢ်ခဲလၢာ်ခဲဆ့န့ၣ်လီၤ. ပတမ့ၢ်လၢပှၤအိၣ်လၢပှၤဆွံန့ၢ်ပှၤလၢထီၣ်အူဘၣ်. အဃိဒီးကီၢ်သူလ့ၤလၢညါ တၢ်မ့ၢ်တဆှၢဖျိးဝဲဒၣ် ထူးဒိၣ်ယွၤဒိၣ် မ့ၢ်တဆှၢဖျိးဝဲညီထံချၢကီၢ်ချၢဘၣ် ဆ့ပပှၤကလုာ်လၢ တၢ်ဖံးတၢ်မၤနာ်က့ကဝံၤက့ၤလံ. အဃိဒီးတၢ်လၢတၢ်ကဘၣ်မၤအသး အဃိဒီး ဆၢကတီၢ်ခဲအံၤဒီး ပှၤကတိၤဒီးတၢ်က့ၤ ပှၤတဲဒီးတၢ်က့ၤ တုၤဒၣ်လဲာ်လၢပနၢ်ဟူဂ့ၤ သုဝဲသုအိၣ်လၢကီၢ်ချၢဒီး တၢ်လၢသုအဲၣ်ဒိးတဲန့ၣ် သုတဲဘၣ်ညါရူ ဝဲပအိၣ်ဖဲပတဲဒ်သိးသုတဘၣ် ပတဲဒ်သိးသုသံလီၤ. နဆိကမိၣ်စ့ၢ်ကီးမး ဒီးမ့ၢ်ဒ်န့ၣ်ဟီဒီး ပပှၤကလုာ်န့ၣ် အိၣ်ဘၣ်လံလၢ dictatorship တၢ်ပၢတၢ်ပြးပူၤဃဲးဃဲးလံ. အဃိန့ၣ်ဒီး ပှၤကညီဖိသ့ၣ်တဖၣ်အံၤဒီး ပတူၢ်ဘၣ်တၢ်ဝဲန့ၣ် ဖးနးညါ, လၢဒုၣ်ဒါဒီးပတူၢ်ဘၣ်က့ၤ, လၢပခိၣ်ပနၢ်ကဒဲကဒဲအကျါန့ၣ် ပတူၢ်ဘၣ်က့ၤ အဝဲအံၤ မ့ၢ်တၢ်လီၤတံၢ်န့ၣ်လီၤ. တမ့ၢ်ပှၤခဲလၢာ်ဘၣ်, နာ်က့ဒီး ပဖးရးညါဒ်န့ၣ်. အဃိန့ၣ်ဒီး တၢ်ဝဲအံၤ ကြၢးလၢပကြၢးမၤဘၣ်ဘှီဘၣ်က့ၤအီၤ, ကြၢးလၢပထံဖိကီၢ်ဖိဘၣ်တၢ်လၢအဲၣ်ဒိးကတိၤဒီးကတိၤကဘၣ်သဘျ့န့ၣ်လီၤ. အဃိန့ၣ်ဒီး တဟါညါဒီး ယကတိၤတၢ်ဒီးလဲၤဘၣ်ကွဲးဒၣ်ဒီးဖုဘီဂ့ၢ်တစဲးဖိ, ဖုဘီဟီဒီး အဝဲမ့ၢ်ပှၤတဂၤလၢယအဲၣ်အီၤဒီး သုးက့ယဲၢ်ပှၤလၢအဲၣ်အီၤဒိၣ်ကတၢၢ်န့ၣ်မ့ၢ်ဒီးယၤဒီး အကစၢ်နာ်က့သ့ၣ်ညါလီၤသးယံၤ အဃိန့ၣ်ဒီး ဘၣ်တဲလီၤ. အဃိန့ၣ်န့ၣ် ပထံၣ်လၢအလဲၤလၢသုးက့လွံၢ်ခဲကဲဟီန့ၣ်ဒီး ပနၢ် တၢ်ဒိတၢ်ဂီၤတၢ်မနီသ့ၣ်တဖၣ်ဒီး တဟ့ၣ်ဝဲခွဲးနီတခါဘၣ်. မ့ၢ်ဟဲလၢမဲရၤမိၢ်ဒီး ပှၤယါပံာ်ပုၢ်အီၤ ဒီးတၢ်သံကွၢ်သ့ၣ်တဖၣ်န့ၣ်လၢ အကကိၢ်လူလီၤကါ အဃိဒီးတၢ်ဘၣ်နာ်က့ၤ အဃိန့ၣ်ဒီး အဝဲလဲၤဒီးတၢ်လီၢ်တတီၤဒီး တမ့ၢ်လၢပှၤဒိတၢ်ဂီၤဘၣ်, ပှၤဟံးန့ၢ်တၢ်ကလုၢ်တသ့ဘၣ် ဒ်ဝဲန့ၣ်န့ၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် တၢ်လၢပအဲၣ်ဒိးတဲဟီန့ၣ်ဒီး တၢ်မၤတခါဒ်တမ့ၢ်စ့ၢ်ကီးလၢအဘၣ်ဘၣ်နီၤ, ကီၢ်ကြၢးလၢကမျၢၢ်သ့ၣ်တဖၣ်ကဘၣ်ပာ်ဖျါအသး ကဘၣ်သဘျ့ ကဘၣ်ထံၣ်တၢ်လၢအဲၣ်ဒိးသ့ၣ်ညါသ့ၣ်တဖၣ် တဲကဘၣ်သ့ဒီး တၢ်လၢနတဲအီၤသ့ၣ်တဖၣ်န့ၣ် ဟီၣ်ခိၣ်ဒီဖျၢၣ်ကညီဖိကဘၣ်သ့ၣ်ညါ ကဘၣ်နၢ်ပၢၢ် ကဘၣ်နၢ်ဟူဝဲန့ၣ် နကဘၣ်သူၣ်ခုသးခုညါန့ၣ် နလဲၤမၤအံၤလၢ နဘၣ်ထဲလၢနပှၤကလုာ်ကသ့ၣ်ညါဝဲ နဘၣ်ထဲလၢ နပှၤကလုာ်ကဟးတဲဒီးဝဲ ဒီးဘၣ်သ့ၣ်သ့ၣ်တဘျီခီနကဆိကမိၣ်ကဲဃဲ ခီဖျိပှၤကလုာ်တဲတၢ်အဃိဒီးကဲထီၣ်က့ၤဒုၣ်ဒါတၢ်ဖံးတၢ်မၤ ဒုၣ်ဒါတၢ်ဆိကမိၣ်သ့ၣ်တဖၣ်မ့ၢ်ပှၤလၢပျၢၤတၢ်ဆိကမိၣ် အနံၣ် 70 80 တၢ်အပူၤကွံာ်လံ ပတဘၣ်ဆိကမိၣ်တၢ်ဒ်န့ၣ်လၢၤဘၣ်. ခဲန့ၣ်ပဘၣ်မၤတၢ်ဖျိဖျိဖျါဖျါဖျါ ပမ့ၢ်ဆိန့ၣ်ဆိလၢပျီပျီဖိ ပတဘၣ်ဆိကမိၣ်လၢပှၤတဂၤ ယမ့ၢ်ထိအီၤယနၢၤဒီး ယထိအီၤနၢၤတနၢၤ ယဆိကမိၣ်လၢယသးပှၤတဂၤ ယထိအီၤတနၢၤဘၣ်ဒီး နတထိအီၤနီတဘျီက့ၤဘၣ်န့ၣ်ဒီး နတသ့ၣ်ညါလီၤ. နၢၤတနၢၤဒီးနဘၣ်ထီၣ်လၢ stage ခိၣ် ထိခံဂၤလၢာ် အန့ၣ်မးနထိအီၤနၢၤတနၢၤနသ့ၣ်ညါန့ၣ်လီၤ. ထံရူၢ်ကီၢ်သဲးအတၢ်ဖံးတၢ်မၤ ပတဘၣ်ဆိကမိၣ်ဘၣ် ပမ့ၢ်မၤယါ ပကဆိ ပမ့ၢ်မၤယါဒီး ပတမၤအီၤဘၣ်န့ၣ်ဒီး အဒ်န့ၣ်လီၤ. အဃိန့ၣ်ဒီး ပှၤပယီၤဖိမၤဝဲအတၢ်မၤဂ့ၤဂ့ၤဘၣ်ဘၣ်လံ. ပပှၤကညီဖိသ့ၣ်တဖၣ် ပကမၤဂ့ၤ ပကညီအတၢ်မၤ. အဃိဒီးပထံၣ်လၢပှၤကညီသ့ၣ်တဖၣ်န့ၣ်ထံၣ် လဲၤမၤတၢ်ပယီၤအတၢ်မၤအါမး ဒီးကဲထီၣ်ဝဲဒၣ်ပယီၤ အစုဒုၣ်စုတီၤ. အဃိန့ၣ်ဒီးတၢ်ဝဲအံၤ လၢပပှၤကညီသ့ၣ်တဖၣ်န့ၣ် နမ့ၢ်ဂဲၤဆၢထၢၣ် လၢထံသဘျ့ကီၢ်သဘျ့န့ၣ် တၢ်ကပာ်ဒ့ၣ်ပာ်ကမၣ်လၢနကဲဝဲဒၣ်ပှၤပူထီၣ်တၢ်န့ၣ်လီၤန့ၣ်န့ၣ် အဝဲန့ၣ်ပာ်ဃာ်လၢသုးခိၣ်နူာ် နာ်က့ဒီးသုတဘၣ်သးဆံးဘၣ်. ဘၣ်အူကၠံပူထီၣ်က့ၤ KNU ခီဖျိတၢ်သူၣ်တၢ်ကီၢ်သူလ့ၤပဒိၣ်ဝဲဒီး ဘၣ်သံဘၣ်ပှၢ်နာ်က့ အသွံၣ်အထံတလီၤမၢ်ဘၣ်. တၢ်မ့ၢ်တၢ်တီန့ၣ်ဖျါထီၣ်တၢ်တၢ်လီၤ. အဃိန့ၣ်ဒီး မၤလၢတၢ်အဲၣ်တၢ်ကွံပူၤ, မၤလၢတၢ်သူၣ်ဒူသးဒူလၢတၢ်သူၣ်တီသးရၤအပူၤ, ပတဘၣ်ပျံၤပှၤနီတဂၤဘၣ် ပဟဲအိၣ်မူလၢခိၣ်ချၢအံၤ, ဒီးပတဘၣ်ဆိကမိၣ်ဆံးပှၤနီတဂၤဘၣ်. အဝဲန့ၣ်န့ၣ် လီၤတံၢ်လီၤ တလိၣ်ပျံၤဘၣ် တလိၣ်ဆိကမိၣ်ဆံးနီတဂၤဘၣ်. ပှၤကိးနီၢ်ဂၤဒဲး တၢ်တ့လီၤ အိၣ်ဒီးမဲာ်ချံခီ နၢ်ခံ အိၣ်ဒီးမဲာ်ချံခံဖျၢၣ်နၢ်ခံခီ ဒ်သိးသိးလီၤ. စုခံခီခီၣ်ခံခီ လၢပကအိၣ်ဒီးတၢ်ဆိကမိၣ်ဒီးလၢပဘၣ်မၤအီၤ လၢပဘၣ်ကွၢ်အီၤ ပဘၣ်တဲအီၤန့ၣ်လီၤ. တၢ်တ့လီၤပှၤထးခိၣ်လၢပကတဲတၢ်အဂီၢ်န့ၣ်လီၤ. အဃိန့ၣ်န့ၣ် ခိၣ်နၢ် အဃိဒီးဒ်သိးပတဲတ့ၢ်လီၤ KNU ခိၣ်နၢ်လၢကတဲဒၣ်ထံသဘျ့ကီၢ်သဘျ့ဒ်တအိၣ်ဘၣ်. အိၣ်ဒၣ်ဝဲဒၣ်ဖုဘီ ဖုနၢၤဒါဒ်အဝဲကတိၤဘၣ်ဃးထံသဘျ့ကီၢ်သဘျ့, ပှၤလၢအဂၤဒ်အိၣ်မး နာ်က့သီၣ်တဘူၣ်သဲတဘူၣ်ဘၣ်, လၢအသီၣ်ထီၣ်ဝဲဒၣ်တဲာ်တဲာ်ဖျုဖျု ဒ်အိၣ်ဒၣ်ထံၣ်ဒၣ်ပှၤဝဲန့ၣ်လီၤ. အဃိဒီးပမ့ၢ်ကွၢ်က့ၤလၢ KNU, KTLA, KTLA ဒီး KNLA တၢ်အ့ၣ်လိာ်သးခဲအံၤန့ၣ်န့ၣ် အဝဲဒၣ်ယတပာ်ဒ့ၣ်ပာ်ကမၣ်ဝဲဒၣ် သုးမုၢ်သံၣ်ဘိဖိလၢအလဲၤထီၣ်ခးသ့ၣ်တဖၣ် တၢ်သုးဒ်ဘၣ်ဒိကနၣ်န့ၣ်လီၤ. အဝဲအံၤဒီးယတဲတ့ၢ်လံ, နဆိကမိၣ်နခိၣ်နနၢ် နပှၤကညီလဲၤအိၣ်လၢပာ်ဖဲတနီၤလံ, ဒီးနပှၤကညီလၢအအိၣ်လၢဖဲဒီး လၢ KNU ခိၣ်နၢ်တနီၤလၢအအဲၣ်ဒိးလဲၤဆီတလဲဝဲဒၣ်ပှၤသ့ၣ်တဖၣ်န့ၣ် အိၣ်ဒံးဝဲဒၣ် ပှၤတကျါအံၤမ့ၢ်အီၤလၢအပှၤ, ပပှၤကညီကျါမ့ၢ်အီၤလၢအပှၤ, အဝဲန့ၣ်မ့ၢ်အီၤလၢအပဒိၣ်ပှၤမၤတၢ်ဖိ, အဃိန့ၣ်ဒီး နကတဲပှၤသ့ၣ်တဖၣ်အံၤအၢဧါ, နကတဲပှၤသ့ၣ်တဖၣ်အၢသီဧါ, နမ့ၢ်တနာ်နလဲၤဟးအိၣ်ကိးသးကွၢ် နလဲၤတဲသကိး, အတူၢ်လိာ်နၤလၢဟံၣ်လၢဃီဒုးအီၣ်နၤ မဲာ်ဒုးအီၣ်နၤ ထံကိးနီၢ်ဂၤဒဲးလီၤ. အတကဲပှၤအၢနီတဂၤဘၣ်. ဒီးတၢ်လၢအဝဲအဲၣ်ဒိးမၤဝဲန့ၣ်ဒီး ခီမီထံၣ်ဝဲဒၣ်လၢကီၢ်ပယီၤန့ၣ်ဒီး ပဘၣ်မၤဒံးအဃိမၤဝဲဒၣ်န့ၣ်လီၤ. အဃိန့ၣ်န့ၣ် ဒီးလၢ KNU စ့ၢ်ကီး အဝဲဒၣ်ထံၣ်ဝဲဒၣ်လၢပပှၤကညီန့ၣ် ပဘၣ်လဲၤမၤသကိးတၢ်ဒီးကီၢ်ပယီၤလီၤန့ၣ်ဒီး ကျဲးစၢးဝဲဒၣ် နာ်က့မ့ၢ် KNU တၢ်တဘၣ်ဘၣ်, ပမ့ၢ်တဲ ပတဲလၢတဘၣ်ဘၣ်န့ၣ်သ့လီၤ, တဘၣ်ဘၣ်န့ၣ်သ့, မ့မ့ၢ်ပှၤတဖုဒီး အဝဲအတၢ်မၤဝဲဒီး ကီၢ်ပယီၤအတၢ်မၤန့ၣ်ဒီး တမ့ၢ်တၢ်လၢအကမၣ်ဘၣ်. အဃိဒီးလၢ KNU ဒီးကဘၣ်ဂဲၤဆၢထၢၣ်ကီၢ်သူလ့ၤထံသဘျ့ကီၢ်သဘျ့အဂီၢ်လီၤ. အတဘၣ်မ့ၢ်ဝဲဒၣ် federal တၢ်ဖံးတၢ်မၤဘၣ်. ဒီးမ့ၢ်ဒ်န့ၣ်ဟီန့ၣ်လီၤ, ဒီးပတဲလၢမ့ၢ်ကပှၤ KNLA KTLA အ့ၣ်လိာ်သးတၢ်ဒုးတၢ်ယၤကဲထီၣ်ဝဲန့ၣ်လီၤ. ခီဖျိပခိၣ်ပနၢ်သ့ၣ် ပတဲလၢ ပှၤတဖုန့ၣ်တဒုးတၢ်ဘၣ်, ပှၤတဖုန့ၣ်တခးပယီၤဘၣ်, ပှၤတဖုန့ၣ်မၤတံာ်တာ်တၢ်, ပှၤတဖုန့ၣ် အဒိန့ၣ်ဒီး ခဲခဲန့ၣ်ဒီး လၢသုးတကပၤမး, KTLA မ့ၢ်တဲလၢပှၤတဖုန့ၣ်တခးတၢ်ဘၣ်န့ၣ်ဒီး အကမၣ်လီၤ. KNLA မ့ၢ်တဲလၢပှၤတဖုန့ၣ်တခးန့ၣ် အကမၣ်လီၤ. ဘၣ်မနုၤလဲၣ် တၢ်ဂ့ၢ်မိၢ်ပှၢ်န့ၣ် နခိၣ်နနၢ်န့ၣ် အဲၣ်ဒိးလဲၤကဲဝဲဒၣ် လဲၤကဲထီၣ်ကီၢ်တဘ့ၣ်ကီၢ်ဒီးပယီၤလီၤ. အဃိန့ၣ်ဒီး နခးတၢ်မ့ၢ်ဂ့ၤ နဘၣ်လဲၤကဲပယီၤလီၤ. နတခးတၢ်မ့ၢ်ဂ့ၤ နဘၣ်လဲၤကဲပယီၤလီၤ. နမ့ၢ်ကွၢ်လၢ KNU အတၢ်ဖံးတၢ်မၤ ဒီးနမ့ၢ်ကွၢ်လၢပှၤသ့ၣ်တဖၣ်အံၤအတၢ်မၤန့ၣ် နအ့ၣ်လိာ်နသးဒီးနကဲပယီၤလီၤ. နခးလိာ်သးဒီးပယီၤ နကဲပယီၤလီၤ. နခးလိာ်သး နခးပှၤကညီ နကဲပယီၤလီၤ. တၢ်န့ၣ်အလဲၤဒ်န့ၣ်လီၤ. အဃိဒီးယအဲၣ်ဒိးလၢသုးမုၢ်သံၣ်ဘိသ့ၣ်တဖၣ် ပှၤမ့ၢ်မၢလၢသုကဒဲကဒဲအ့ၣ်လိာ်သးခးလိာ်သးန့ၣ်ဒီး ယဆိကမိၣ်ဝဲလၢသုတအီၣ်ဘၣ်ကသံၣ်ပျုၢ်လီၤတံၢ်လီၤဆဲးနီတဂၤဒံးဘၣ်. နာ်က့ဒီးတဲပယီၤန့ၣ် တုၤလၢနလဲၤကနၣ်ဘၣ်တၢ်ကတိၤတထံၣ်န့ၣ် တဲဝဲ နမ့ၢ်တူၢ်လိာ်ဒၣ်ပယီၤတၢ်ကတိၤတထံၣ်န့ၣ်ဒီး နတၢ်ကတိၤလၢနကထီဒါက့ၤနပှၤကလုာ်န့ၣ်ဒီး အထံၣ်လၢအကယၤ နမ့ၢ်ဆိကမိၣ်ဝဲဒၣ် ပယီၤတၢ်ဆိကမိၣ်လၢအဘၣ်တထံၣ်ဒီး နတၢ်ဆိကမိၣ်န့ၣ်ဒီး ထီဒါဝဲဒၣ်နပှၤကလုာ်တၢ်ဆိကမိၣ်န့ၣ်လၢအကယၤ. အဃိန့ၣ် ပှၤသ့ၣ်တဖၣ်ဒီး အလဲၤကတိၤဒီးပယီၤကိးမုၢ်နံၤဒဲး, ဒီး KNU ဒီးအဲၣ်ဒိးလဲၤနုာ်လီၤလၢဖဲအံၤ, အဃိန့ၣ်ဒီး နဆိကမိၣ်ကွၢ်, နပှၤသုးမုၢ်သံၣ်ဘိတဖၣ်ဒီး ပှၤသုးမုၢ်အ့ၣ်လိာ်နာ်က့အသးန့ၣ် အဝဲသ့ၣ်လၢအဂီၢ်န့ၣ် တမ့ၢ်တၢ်ကီတၢ်ခဲ, တၢ်ကီတၢ်ခဲတအိၣ်နီတမံၤဘၣ်. တၢ်တသံလၢအဖိမါနီတဂၤ နသုးခိၣ်သုးနၢ်ပဒိၣ်ပှၤကျါန့ၣ်န့ၣ် တဖုဂ့ၤတဖုဂ့ၤလီၤ. ပှၤသံန့ၣ်မ့ၢ်ဒၣ်ထံဖိကီၢ်ဖိကမျၢၢ်သုးမုၢ်သံၣ်ဘိဖိသ့ၣ်တဖၣ်န့ၣ်လီၤ. အဃိဒီးတၢ်မၤဝဲ သုမ့ၢ်ထံၣ်လၢအဘၣ်ဒံးဘျီန့ၣ်ဒီး သုတဆှါဃုာ်ပှၤကျါယၤခံနီတဂၤလီၤ. အဃိဒီးပအဲၣ်ဒိးတဲန့ၣ်ဒီး တၢ်အ့ၣ်လိာ်ဆိးက့လိာ်သးတမ့ၢ်တၢ်လၢအဘၣ်ဘၣ်န့ၣ်ဒီး တမ့ၢ်လၢပှၤသုးဖိစးထီၣ်ဝဲဘၣ်, သုးကဒဲကဒဲစးဘၣ်. တၢ်ခိၣ်သ့ၣ်တဖၣ်အံၤ လၢ KNU န့ၣ်လီၤ. ပမ့ၢ်တဲန့ၣ်န့ၣ် KNU ထံရူၢ်ကီၢ်သဲးတဘၣ်အဃိန့ၣ် ဖိလံၤတဖၣ်အ့ၣ်လိာ်သးန့ၣ်လီၤ. ဒီးပှၤဟဲနုာ်လီၤလၢအကျါ, ပှၤဟဲနုာ်လီၤလၢအကျါအဃိန့ၣ်ဒီး နပှၤကညီဖိမ့ၢ်အ့ၣ်လိာ်သးယါလၢပှၤလၢအိၣ်လၢနကျါဝဲကျါန့ၣ် တၢ်မိၣ်မၤဘၣ်စၢၤ, တၢ်မိၣ်မၤဘၣ်စၢၤအသးတၢ်လံဒီး နလဲၤမၤစၢၤန့ၣ်ဘျီဒီး အဝဲဒ်သိးဒ့ၣ်န့ၣ် ဘၣ်သးဖုလၢနလဲၤတူၢ်အခံဒီးဖုလီၤ. အဃိဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢဒုၣ်ဒါအဂီၢ်ခဲလၢာ်ခဲဆ့လီၤ. အဃိဒီး ပတဲလၢ KNU ထံရူၢ်ကီၢ်သဲးဝဲန့ၣ် တကဆှီဘၣ်န့ၣ်ဒီး ပတဲဘူး ပတဲသ့ ပတဲအီၤ ဖျါထီၣ်လၢအမဲာ်ညါဘူးလီၤ. ဘၣ်မနုၤလဲၣ် အဝဲပမ့ၢ်ကဲထီၣ်ဘၣ် KNU ခိၣ်နၢ်ဒီး ပဆိကမိၣ်သး ပတၢ်ထံၣ်ပတၢ်မံမီၢ်န့ၣ်ဒီး ယဆိကမိၣ်သးပှၤဖးဝဲကဘၣ်လီၤတံၢ်, ဒီးတၢ်ကီတၢ်ခဲန့ၣ် ပှၤသ့ၣ်ညါအီၤလီၤတံၢ်, တၢ်တကီတခဲန့ၣ် ပှၤသ့ၣ်ညါလီၤတံၢ်. KNU မၤဝဲဒ်ခါဒၣ်ဝဲ ယိကျိယ့ၤ, ကတိၤ federal ယ့ၤ, မ့ၢ်ပှၤဒုးလိာ်သးယ့ၤ, မ့ၢ်ပှၤအ့ၣ်လိာ်သးယ့ၤ, မ့ၢ်ပှၤပူထီၣ်တၢ်ယ့ၤ, မ့ၢ်ပှၤဒုးန့ၢ်ထံဒုးန့ၢ်ကီၢ်ယ့ၤ, တကပၤန့ၣ် နကွၢ်န့ၣ်. အဃိန့ၣ်ဒီး ပကညီလၢအလီၤမုၢ်လီၤဖး သုးမုၢ်သံၣ်ဘိအလီၤမုၢ်လီၤဖးသ့ၣ်တဖၣ်န့ၣ်ဒီး နကထံၣ်ဘၣ်လံ သုးက့ယဲၢ်ဒီး BGF န့ၣ် အ့ၣ်လိာ်သးခးလိာ်သးကဲထီၣ်, တၢ်သ့ၣ်တဖၣ်အံၤအကဲထီၣ်ဝဲဒၣ်ထီဘိသ့န့ၣ်လီၤ. ခီဖျိလၢထံရူၢ်ကီၢ်သဲးတဘၣ်ဘၣ်န့ၣ်လီၤ. ယိၤအသုး ကီၢ်ပယီၤအသုး, ကီၢ်ပယီၤအသုးန့ၣ် အိၣ်တဘျုးဖုတအ့ၣ်လိာ်တခးလိာ်သးဘၣ်. ပှၤလၢအခးအံၤပယီၤသ့ၣ်မ့ၢ်ပှၤပူထီၣ်လီထီၣ်တၢ်လီၤ. ဒီးပှၤပူထီၣ်လီထီၣ်တၢ်ဘၣ်န့ၣ် အဝဲဃုဝဲအသကိးလၢပှၤပူထီၣ်လီထီၣ်တၢ်ဖိလီၤ. ပမ့ၢ်တဲန့ၣ်န့ၣ် အဃိဒီး ယအဲၣ်ဒိးတဲလၢပပှၤကညီအတၢ်ပၢၢ်ဆၢန့ၣ် နမ့ၢ်ဂဲၤဆၢထၢၣ်ဒ်ပဒိၣ်တဖု, နမ့ၢ်ဂဲၤဆၢထၢၣ်ဒ်ကီၢ်သူလ့ၤအသုးမုၢ်ဒိၣ်တဖု, နမ့ၢ်ဂဲၤဆၢထၢၣ်ဒ်ထံကီၢ်တဘ့ၣ်အသုးတဖုန့ၣ်ဒီး နကဲထီၣ်ပှၤပူထီၣ်လီထီၣ်တၢ်. အဝဲန့ၣ်ကဲထီၣ်သးဒ်အံၤ ခီဖျိလၢခိၣ်နၢ်သ့ၣ်တဖၣ်အံၤ, KNU ခိၣ်နၢ်သ့ၣ်တဖၣ်အံၤ အတၢ်ဖံးတၢ်မၤတမ့ၢ်ကီၢ်သူလ့ၤထံသဘျ့ကီၢ်သဘျ့ဘၣ်. အဃိန့ၣ်ဒီး ပှၤလၢအကလဲၤဆူကီၢ်သူလ့ၤထံသဘျ့ တဂၤဂ့ၤတဂၤဂ့ၤ, တဂၤဂ့ၤဂၤ တဖုဂ့ၤတဖုဂ့ၤ ပဘၣ်သ့ၣ်ညါလၢ ပမ့ၢ်သးလၢပမ့ၢ်အဲၣ်ဒိးသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ် automatic န့ၣ် ပထီဒါဘၣ်ဝဲဒၣ် KNU လံန့ၣ်န့ၣ် ပဘၣ်သ့ၣ်ညါဒ်န့ၣ်န့ၣ်လီၤ. အဃိန့ၣ်ဒီး နမၤသးမံတခါ နမ့ၢ်သ့ၣ်ညါလီၤသးလၢ အီ ယတၢ်အိၣ်မူယထီဒါဘၣ် KNU န့ၣ် နမၤသးမံလီၤသးတခါ အီ ယၤယမ့ၢ်ပှၤ လီၢ်ကီၢ်ထံသဘျ့ကီၢ်သဘျ့လီၤန့ၣ် အဝဲန့ၣ် ပာ်ကဖၢလၢနသးဒ်န့ၣ် တမၤသးဆံးသးဂီၤလၢ နထီဒါဘၣ်ပှၤဝဲန့ၣ်တဂ့ၤ နထီဒါပှၤဝဲအံၤတဂ့ၤ, အဝဲန့ၣ်တၢ်လၢယအဲၣ်ဒိးဟ့ၣ်ဂံၢ်ဘါန့ၣ် ဒ်န့ၣ်ခီ, သုတမ့ၢ်လၢ အီ ဒီးယတၢ်အိၣ်မူယဘၣ်ထီဒါပှၤဝဲအံၤ, ဒီးယကဲပှၤကညီဒ်သိးကဲထီၣ်လၢထီဒါလိာ်သးန့ၣ်ဒီး ဘၣ်မနုၤအဃိလဲၣ် ပစံးတပူၤဘၣ်, နအိၣ်လၢဟံၣ်မးန့ၣ် ပှၤဟဲဃုအ့ၣ်လိာ်နၤသ့ဒံး, နမံလီၤလီၤမံခိၣ်နတဟးနီတပူၤန့ၣ် ပှၤတဲအီၤနဂ့ၢ်အိၣ်လီၤ, ဟီၣ်ခိၣ်ချၢအံၤ အတပူၤနီတခါဘၣ်. အဃိန့ၣ်ဒီး မၤတၢ်လၢနသးမံအီၤတခါဒီး နထံၣ်အီၤလၢ အမ့ၢ်တၢ်တခါန့ၣ်န့ၣ်ဝံၤလီၤ. အဝဲန့ၣ်ရှဲရှဲဖိပျီပျီဖိ တလိၣ်လၢဘၣ်တဲအါတဲဂီၢ်အါကဆိဘၣ်. အဃိန့ၣ်ဒီး သုးမုၢ်သံၣ်ဘိတဖုဒီးတဖုအ့ၣ်လိာ်သး, KNLA, KTLA တၢ်ဂ့ၢ်ဂုာ်ကဲထီၣ်, BGF ကဲထီၣ်, DKBA, KNDO ကဲထီၣ် တၢ်အ့ၣ်လိာ်ဆိးက့သ့ၣ်တဖၣ်အိၣ်ထီၣ်ဝဲန့ၣ်ဒီး သုးသ့ၣ်တဖၣ်အံၤတၢ်အ့ၣ်လိာ်ကဲထီၣ်န့ၣ်ဒီး တမ့ၢ်သုးတၢ်ကမၣ်ဘၣ်. သုးန့ၣ်အိၣ်လၢတၢ်ဒိကနၣ်, သုးန့ၣ်ဒီး အတဆိကမိၣ်တၢ်ဒ်ထံကီၢ်သုးဘၣ်. နီၢ်ကီၢ်ပှၤသုးဖိတဂၤဂ့ၤဘၣ်ဆိကမိၣ် အီ ဒီးအမဲရကၤသုးန့ၣ်အိၣ်တဘျုးဖုညါတခးလိာ်သးနီတဘျီလီၤ. အီ ယိၤကီၢ်သုးန့ၣ်အိၣ်တဘျုးဖုတခးလိာ်တအ့ၣ်လိာ်သးလီၤ. ကီၢ်ပယီၤသုးန့ၣ်အိၣ်တဘျုးဖုညါ ထံသုးခိသုးကလံၤသုးအသုးရ့ၣ်အိၣ်ဒီဒူၣ် တအ့ၣ်လိာ်တခးလိာ်သး လူၤခးသံလိာ်မၤထီၣ်လိာ်သးတၢ်လီၢ်လီၤ. အဃိဒီးတၢ်တကျိၤဘၣ်န့ၣ်ဒီး မတၤလဲၣ်ပတတဲဘၣ်. အဃိဒီးပကြၢးလၢ ကြၢးမၤလိန့ၢ်တၢ်ကွၢ်တၢ်ကဲထီၣ်သးဝးဝး နအိၣ်အဖုအါန့ၣ်ဒီးတမ့ၢ်တၢ်ကမၣ်ဘၣ်. နအိၣ်တဖုန့ၣ်ဒီးနမၤတၢ်မ့ၢ်တဘၣ်န့ၣ်ဒီးအကမၣ်လီၤ. နအိၣ်အဖုအါန့ၣ်ဒီးနမၤတၢ်မ့ၢ်ဘၣ်န့ၣ်ဒီးအဘၣ်လီၤ. ပဘၣ်သ့ၣ်ညါ တၢ်ရ့ဒိၣ်ပဘၣ်မၤတၢ်အဘၣ်ခါန့ၣ်ဟီ, တမ့ၢ်တၢ်ရ့တဒိၣ်လၢတၢ်ဖုအါဖုစှၤဂၤအါဂၤစှၤဘၣ်. တၢ်ရ့ဒိၣ်န့ၣ်အဘၣ်တဘၣ်ဘၣ်, တၢ်လၢအဘၣ်, တၢ်လၢအကမၣ်န့ၣ် တၢ်ရ့ဒိၣ်လၢပဘၣ်သ့ၣ်ညါနီၤဖးတၢ်ဆၢဝဲန့ၣ်လီၤ. အဃိန့ၣ်ဒီးတဘျီတခီၣ်ပှၤတဟဲက့ၤဟဲက့ၤဟဲက့ၤကဒါက့ၤလၢ KNU ကျါ ဒီးမ့ၣ်အူတခါ ပတဲဒိမ့ၣ်အူတခါအပူၤဒီး တၢ်ထူကလံၤအူဖျိးဝံၤနၤ နဖျိးထီၣ်လံဒီး နဘၣ်ဟဲက့ၤမ့ၣ်အူပူၤဒီး အဝဲန့ၣ်တမ့ၢ်တၢ်လီၤဘၣ်. မ့ၣ်အူမ့ၢ်လီၤပံာ်မးဒီး ပှၤဟဲက့ၤလီၤ, ပှၤဟဲက့ၤဝဲန့ၣ်သ့လီၤ. ပမ့ၢ်တဲတၢ်ကတိၤလၢတၢ်ပူၤတဖုလၢပဟဲလီၤတဲာ်လၢအပူၤဒီး ပတအဲၣ်ဒိးက့ၤဝဲန့ၣ်လၢၤဘၣ်န့ၣ် ပတဲအီၤန့ၣ် တၢ်ကတိၤလၢလရာ်စၢၤန့ၣ်န့ၣ် အဃိန့ၣ်ဒီး နာ်က့အီၤန့ၣ်ဒီး ပအဲၣ်ဒိးတဲန့ၣ်ဒီး ပှၤကညီန့ၣ် တဂ့ၤတလၢာ်ခဲလၢာ်အၢတကၠီဘၣ်. အဃိန့ၣ်ဒီး ပဘၣ်မၤဘၣ်လီၤ. တၢ်မၤဘၣ်မ့ၢ်အိၣ်ထီၣ်မးန့ၣ်ဒီး တၢ်ပာ်ဖှိၣ်န့ၣ်အိၣ်လီၤ. တၢ်မ့ၢ်တၢ်တီန့ၣ်မ့ၢ်အိၣ်န့ၣ်ဒီး တၢ်ဘၣ်န့ၣ်မ့ၢ်အိၣ်န့ၣ်ဒီး တၢ်ပာ်ဖှိၣ်လိာ်သးတမ့ၢ်တၢ်ကီဘၣ်. နသ့ၣ်ညါတၢ်တဘၣ်ဘၣ် လံတကံနကလဲၤပာ်ဖှိၣ်လိာ်သးန့ၣ်ဒီး နတဆှါက့ၤဆိဘၣ်. ပှၤတနီၤတဲပာ်ဖှိၣ်လိာ်သးမ့ၢ်ဝံၤမးဒီး ဘှီဘၣ်က့ၤတၢ်တဘၣ်ဘၣ်န့ၣ်မး, အတန့ၢ်ဘၣ် တၢ်တဘၣ်န့ၣ် ပှၤဆီလီၤပာ်ဝဲဒၣ် အတကွီၢ်ဒီးအတြဲၤဒီး အခိၣ်ဒုဒီးအလၣ်ခဲလၢာ်ခဲဆ့လီၤတံၢ်လီၤဆဲး နလဲၤနုာ်လီၤန့ၣ်ဒီး နကဆီဘၣ်အဂီၢ်န့ၣ်ဒီး မုၢ်လၢ်တဂ့ၤ, ပှၤကညီဖိသ့ၣ် အဃိန့ၣ်ဒီး တၢ်ဝဲအံၤကြၢးလၢပကဆိကမိၣ်သကိး, နာ်က့ ပတမ့ၢ်လၢပထီဒါတၢ်ပာ်ဖှိၣ်မၤသကိးဘၣ်, တၢ်ပာ်ဖှိၣ်မၤသကိးန့ၣ်ဒီး အဝဲန့ၣ်ဒီး ဘၣ်မၤအီၤသပှၢ်ကတၢၢ်န့ၣ်လီၤ. ပအိၣ်စၢၤစုလိာ်သး ပမၤသကိးတၢ်ကဘၣ်သ့, ပအိၣ်လၢဒၢးတဖျၢၣ်ဃီ ပမၤသကိးတၢ်ကဘၣ်သ့, ပအိၣ်မူလၢခိၣ်ချၢ ပမၤတၢ်သ့လီၤ ထဲပအိၣ်ဒၢးတဖျၢၣ်ဃီဒီး ပတမ့ၢ်ပှၤကညီမုၢ်မုၢ်နီၢ်နီၢ် ပမ့ၢ်ပှၤ handicap ဖိ, အဃိန့ၣ်ဒီး ပအဲၣ်ဒိးတဲ ပအိၣ်လၢထံခံ ပအိၣ်လၢထံထၣ် အိၣ်လၢထံကိ အိၣ်လၢထံချၢ အိၣ်လၢကီၢ်ချၢ အိၣ်လၢကီၢ်ကိပူၤ ပမၤသကိးတၢ်ကဘၣ်သ့ဝဲ အဝဲန့ၣ်ဆိကမိၣ်မ့ၢ်ထံပှၤကညီသ့ၣ်, အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးဒုးသ့ၣ်ညါ တၢ်တဲဒ်အိၣ်ဒီဒူၣ် ဘၣ်ဃးပှၤကညီထံရူၢ်ကီၢ်သဲး, အဃိဒီးပအဲၣ်ဒိးပတဲလၢတၢ်အ့ၣ်လိာ်ဝးလိာ်သးဝဲန့ၣ်န့ၣ် မ့ၢ်တၢ်ခိၣ်နၢ် တၢ်တီခိၣ်ရိၣ်မဲတဘၣ်ဘၣ်အဃိန့ၣ် တၢ်အ့ၣ်လိာ်ဆိးက့န့ၣ်ကဲထီၣ်ဝဲဒၣ်န့ၣ်လီၤ. ပလဲၤဆူၣ်မ့ၢ်အီၤလဲၤ မ့ၢ်အ့ၣ်လိာ်င့ၣ်လိာ် မ့ၢ်အီၤလဲၤနာ်သက့န့ၣ်ဒီး မ့ၢ်အီၤလဲၤအပှၤသ့ၣ်တဖၣ်တအ့ၣ်လိာ် တခးသံလိာ်သး မၤသံမၤဝီလိာ်သးဘၣ်. အ့ၣ်လိာ်သးမ့ၢ်ဒၣ်ကမျၢၢ်သ့ၣ်တဖၣ်န့ၣ်လီၤ. ဒီးပှၤပူၣ်လီၤတၢ်သ့ၣ်တဖၣ်န့ၣ်လီၤ. သုးန့ၣ်ဒီးတအ့ၣ်လိာ်သး ဝဲပှၤကညီပသုးဒီးလဲၤအ့ၣ်လိာ်က့ၤအသး အဃိဒီးပကဲဝဲဒၣ်သုးလၢတဆှါနီတဖုဘၣ်န့ၣ်ဒီး ပတဲသ့လီၤ. အဃိန့ၣ်ဒီး သုးတဖုဂ့ၤတဖုဂ့ၤန့ၣ်ဒီး ယအဲၣ်ဒိးလၢ သုမ့ၢ်မၤတၢ်ယါန့ၣ် သုဘၣ်သ့ၣ်ညါလၢ ခိၣ်နၢ်န့ၣ်ကမၣ်လံအဃိဒီး တၢ်ကဲထီၣ်သးဒ်အံၤလီၤန့ၣ်ဒီး ယအဲၣ်ဒိးလၢသုကက့ၤဆိကမိၣ်တဘျီဒီး သုမုၢ်သံၣ်ဘိခဲလၢာ်ခဲဆ့. အဃိန့ၣ်ဒီး တၢ်ဝဲအံၤ မ့ၢ်တၢ်လၢယတၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲအီၤန့ၣ်လီၤ. တုၤလၢသုးတဖုဒီးတဖုသုအ့ၣ်လိာ်သုသးန့ၣ်န့ၣ် ခီဖျိလၢတၢ်တဘၣ်န့ၣ်မ့ၢ်ဒၣ်ခိၣ်နၢ်န့ၣ်လီၤ. သုတဲလၢမ့ၢ်အီၤလဲၤအၢသီနာ်က့ထဲလဲၣ် မ့ၢ်အီၤလဲၤအသုမၤတအ့ၣ်လိာ်အသးဘၣ်န့ၣ်ဒီး ယဆိကမိၣ်လၢကြၢးလၢသုမၤလိန့ၢ်တၢ်လီၤ. တဟါညါဒ်ယကတဲဒၣ်ထဲအံၤန့ၣ်လီၤ. ပတဲထီဒီးလဲၤထီလီၤ. အဃိန့ၣ်ဒီး ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, ပကဖုသံနီၣ်ထီၣ်သကိး, ပှၤဃုသကိးတၢ်ကမၣ်တၢ်ဘၣ်ဒီးဘှီဘၣ်သကိး, တၢ်ကတိၤခဲလၢာ်န့ၣ်ဒီး တမ့ၢ်လၢပသူၣ်ဟ့သးကါလိာ်သးဘၣ်. ပကတိၤသးကဘၣ်ဘူး, တၢ်လၢပအဲၣ်ဒိးလၢပှၤဂၤသ့ၣ်ညါဝဲဒီး ပဘၣ်တဲကဘၣ်ဘူး, တၢ်လၢ ပထံၣ်လၢအဂ့ၤဒီး တဂ့ၤလၢပှၤဂၤအဂီၢ်န့ၣ်အိၣ်လီၤ. တၢ်လၢအဂ့ၤလၢပှၤဂၤအဂီၢ် တဂ့ၤလၢပဂီၢ်န့ၣ်အိၣ်လီၤ. ဟီၣ်ခိၣ်ချၢအံၤ အဃိန့ၣ်ဒီး တၢ်တဘၣ်လီၢ်ဘၣ်စးခဲလၢာ်ဘၣ်. အဃိန့ၣ်ဒီး မၤလိန့ၢ်သကိးတၢ် တၢ်လၢအကမၣ်ပူၤ တၢ်လၢနတဲအီၤကမၣ်လီၤ နက့ၤမၤလိန့ၢ် နမ့ၢ်တတဲအီၤဟးဘၣ်တဘၣ် နတိၤတဘၣ်န့ၣ်ဒီး အဃိန့ၣ်ဒီး တၢ်ဝဲန့ၣ် ပဘၣ်သ့ၣ်ညါဒ်န့ၣ်တခါ. အဃိန့ၣ်ဒီး တဟါညါယကတဲယၤဒီး တၢ်ဂ့ၢ်ဝဲယအဲၣ်ဒိးတဲထွဲဒီးခံဖးရၣ်ဖးထီဒံး နာ်က့ဒီး ခီဖျိတၢ်ဆၢကတီၢ်ဒ်လဲၣ်တလၢလဲၣ်အဃိ ဆၢဂ့ၤဆၢဝါက့ၤပှၤကိးနီၢ်ဂၤဒဲး မ်ပကအိၣ်မူဟံးဃာ်သကိး ပပှၤကညီတၢ်သူၣ်ဒူသးဒူ, ပာ်ဖျါသကိးတၢ်သူၣ်ဒူသးဒူ တၢ်တီတၢ်လိၤတၢ်သူၣ်ဒူသးဒူ, ဒီးတၢၢ်ကွံာ်သကိးတၢ်ပျံၤတၢ်ဖုးအတၢ်မၤတံာ်တာ် တၢ်ပျံၤတၢ်ဖုးအတၢ်ကဲကုၢ်သ့ၣ်တဖၣ်န့ၣ် တၢၢ်ကွံာ်သကိး, အဃိန့ၣ်မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. ဆၢဂ့ၤဆၢဝါကိးဒီးဖိကိးနီၢ်ဂၤဒဲး, ဘၣ်မုာ်ကိးနီၢ်ဂၤဒဲးန့ၣ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့, နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်တၢ်အဲၣ်တၢ်ကွံန့ၣ်မ့ၢ် ယၤဖိၣ်ဃဲကီၢ်ချၢ တၢ်ဆၢဂ့ၤဆၢဝါက့ၤ ကီၢ်သူလ့ၤဖိခဲလၢာ်န့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.